တၢ်ကွၢ်စၢ်တၢ်ဘိၣ်မတၤဒ်လဲၣ်န့ၣ်, ကွၢ်စၢ်ကွၢ်, လၢပလဲၤကွံာ်အီၤနၤဒီးယၤခံဂၤနီၤ, လၢပလဲၤဃုအီၣ်ဒီးနၤမဟါန့ၣ်, တၢ်ခါန့ၣ် ပလဲၤဃုအီၣ် မီၢ်ကိၢ်ဖိန့ၣ် ကအိၣ်လၢတနီၤရံၣ်ဘျဲၣ်ဘျဲၣ်လီၤနီၤ, တခီနၣ်ရံၣ်လဲၣ်. တဲထံၣ်မး တဲထံၣ်, လၢအံၤ, တဘ့ၣ်, ဆိလၢလၢအဆံးဆံးလီၤနီၤ, ခံဘ့ၣ်. တဘ့ၣ်, လွံၢ်ဘ့ၣ်, အဝဲန့ၣ်, ညၣ်ဃဲ, ညၣ်ဃဲ, ယဲၢ်ဘ့ၣ်, အါယၤလၢယဲၢ်, ခီနီၤ, အဝဲဒိကတၢၢ်လီၤ, တၢ်တဘ့ၣ်ဒ်ဖးဒိၣ်အံၤဒီး ကွၢ်ဒဲးဒဲးဒဲး, ညၣ်ဂီၤ ညၣ်ဂီၤဒီးဘှဲ, နွံဘ့ၣ်, အတၢ်ညၣ်ဝဲန့ၣ်နီၤ, ညၣ်ဂီၤန့ၣ်, ဒဲးဒဲး, လဲၤကွၢ်ညၣ်ဖးဒိၣ်လဲၣ်, လဲၣ်လဲၣ်လဲၣ်, ခံဘိ ခံဘိ, အခံဘိ, အဖးဒိၣ်ခံဘိ, ကွၢ်ဖးဒိၣ်ခံဘိ, တခါဂ့ၤဂ့ၤတဘၣ်လဲၣ်, ဒီးနဘၣ်ဖီလီၤနီၤ, ကၠီၤမံဂၤ, အခံဂၤဒ်သးလံဧါ, မ့ၢ်ခံဂၤနမၤကဲလၢအဘ့ၣ်လဲၤဂၤ နမၤကဲမ့ၢ်လိၣ်ထီၣ်လၢတၢ်ဖီခိၣ်, လိၣ်သံဒီးထံမး, လိၣ်လိၣ်ကဃ့, လိၣ်လိၣ်ကဃ့, လိၣ်သံဒီးထံမး, နမ့ၢ်လိၣ်ယဲန့ၣ် အဂ့ၤတက့ၢ်လၢနမ့ၢ်ဒိးတလိၣ်ဖးဒိၣ်တလိၣ်ဖးဒိၣ်န့ၣ် တထဲတခိၣ်ခံဘၣ်လၢတီၤဖဲန့ၣ် ဒိးတလိၣ်ဖးဒိၣ်, နမ့ၢ်လိၣ်သံထံနကၠီၤမ့ၢ်ဒိၣ်မး အတလီၤဘျဲဘၣ်မး, နကၠီၤယဲ နကၠီၤမ့ၢ်တကၠီၤဘၣ်န့ၣ် လီၤဘျဲလီၤ မ်နဘၣ်ကၠီၤမ့ၢ်တ့ၢ်, နမ့ၢ်လိၣ်သံထံယဲန့ၣ်, ပလဲၤကွံာ်ညၣ်ခါဘၣ်လၢသရၣ်နံၣ်ကညီမံဘၣ်သး, မနၤက တခီနၣ်ရံၣ်တီၢ်ပူၤလီၤ, နကတထံၣ်နၤ နထံၣ်နၤလဲၤကွဲနၤတဂၤ, တပျံၤနၤထံၣ်, တပျံၤနၤထံၣ်, တပျံၤဘၣ်, ပလဲၤဃုခါနၤ တပျံၤဘၣ်နကွၢ်, ကွၢ်လၢနတၢ်, အန့ၣ်မုၢ်ကွဲးခါ ပဟဲက့ၤဃုလၢကျဲလီၤ. တၢ်ဖိတၢ်ဖိခံဂၤသၢဂၤန့ၣ် အပှၤအိၣ်ဖဲ ဃုပှၤဖဲတၢ်ကရံၣ်, အဝဲအံၤန့ၣ်ဘီ, ပကဖီအီၣ်ညၣ်န့ၣ်လီၤ. အဝဲအံၤဒုးန့ၣ် မ့ၢ်ဒၣ်ယတံၤသကိးသရၣ်လီၤ. ပမၤန့ၢ်ညၣ်ဖိတစဲးန့ၣ်လီၤ. တၢ်ဘျုးဒိၣ်မးလီၤ. လၢန့ၣ်သရၣ်မုၣ်ဒုးဖီဒိအဝၤမ့ၢ်န့ၣ်လီၤဘီ, ဖိခွါစံးဒုးတိၢ်မိၢ်ဟဲသး တိၢ်မိၢ်ဟဲသးန့ၣ်လီၤ. အဝဲန့ၣ် ပကဖီထီၣ်လီၤ. ကဲ သးဘျဲး, တဒိထီၣ်လီၤ ပကဒိထီၣ်လီၤ. ကွၢ်, မနၤကလဲၤကွံာ်အီၣ်ပှၤ, ပကဖီအီၣ်ဒီး ပကအီၣ်တကိးလီၤမး. ဆံးဆံးဟဲဟဲလီၤ. ဆ့ငါစး, ဒိလီၤ, မံလံ ဘူၣ်မံလံ, မံန့ၣ်ပကအီၣ်လီၤ, ဟဲအီၣ်တကိးလၢၤဘၣ်နီၤ, ကွဲမုာ်ဘၣ်သု, ဒီး တမ့ၢ်ထံၣ်ဘၣ် ပတၢ်ဟူးတၢ်ဂဲၤဒီး အပ့ၤကီးဝဲဒံး like ပှၤဒီး subscribe ပှၤဒီး မၤနုာ်ထံးဘဲဖိတၢ်ဖိ အီနီၤ နုာ်ထံးဘဲအီခါန့ၣ် ခဲအံၤန့ၣ် ပကလဲၤဆူတၢ်အီၣ်တၢ်အီလီၤ. ပဖီၣ်တ့ၢ်အီၣ်ဝံၤလံ, ပကအီၣ်လီၤ. ကဲ ကဲ ကဲ, ဖီမ့ၢ်လံ ပာ်လီၤလံ အီၣ်လီၤ. အီၣ်လီၤ အီၣ်လီၤ. ကဲ ဒဲဒ်န့ၣ် အဝဲသးဝံၤလံလံ. ဆရာတော် အဝဲသးဝံၤလံ. အဝဲန့ၣ် ညၣ်မနုၤလဲၣ်, ညၣ်ဘူး ညၣ်ဘူးအခိၣ်သးခံ, ညၣ်ဂီၤ ညၣ်ဂီၤအခိၣ်သးခံ, နီၢ်တလီၤအံၤ, ညၣ်ဂီၤအခိၣ်သးခံ, ပနါဒ့ခံ တၢ်ဒုးန့ၣ် တ့ဆူဝံၤလံမး, မ့ၢ် ကအီၣ်လီၤနီၤ, အိၣ်ဒၣ်ကဘၣ်အီၣ်လီၤ, ကအီၣ်ကၠီဘျုးလီၤနီၤ, လၢ ယွၤအဂီၢ်ဒီးပဘၣ်အီၣ်လီၤ, ယွၤဒီးအဆၢကတီၢ်ပဘၣ်အီၣ်လီၤ. အီၣ်လံ အီၣ်လံ အီၣ်လံ. ကဲ ကဲ ဘျၢ ဘျၢ ဘျၢ, ဘျၢ, ဖးဘဲညါ, အဲၣ်ဒိးတဲဘၣ်သရၣ်သမါလၢမး, လၢဘၣ်ဃးလၢပှၤအီၣ်မ့ၤအဆၢကတီၢ်, မ့ၢ်လၢသုကဲသရၣ်သမါအဃိန့ၣ်, ဒဲးကသူလၢညါ, သုမ့ၢ်ဒဲးမးပကဒဲးဘၣ်လီၤ. အခဲအံၤသုတဒဲးဒီး ခဲအံၤတဒဲးဘၣ်ကသူလၢ ယဘၣ်အီၣ်မ့ၤလၢတန့ၢ်သးလံ. သရၣ်သမါခံတဒဲးကသူလၢ ညၣ်ဃ့ ညၣ်ဃ့, ညၣ်ဃ့, တမ့ၢ်ညၣ်ဃ့ဘၣ် အဝဲညၣ်ဖိလၢပလဲၤဃုအီၣ်ပှၤဒီး ပဟဲက့ၤကးအီၤ, ပလဲၤဃုအီၣ်မး, ပှၤကစၢၢ်ခိၣ်တဲလၢလဲၤဃုအီၣ်ပှၤမး. တၢ်တမီၢ်တၢ်မ့ၢ်ခီဒဲးဖိဟိလီၤ. တၢ်န့ၣ်ယအါလံအစ့ဧါ, အဆိလၢ်, အဆိလၢ်, လီၤတံၢ်, နညါကီး, လၢကွံာ်ဒီးက့ၤတဘီဃီဒီး ကးဝဲဒဲး အီၣ်ယၤ အီၣ်ယၤ, ကဲ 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 ပကအီၣ်လီၤနီၤ, ထဲလီၤ ထဲလီၤ.